ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဂၤလီၤနီၤ. အအံၤန့ၣ် ယကတဲဂ့ၤသုလၢ တၢ်လီၤပျံၤတဖျၢၣ်နီၤ. တၢ်လီၤပျံၤတဖျၢၣ်န့ၣ် အခိၣ်တီမံၤမ့ၢ်ဝဲလၢ ပှၤသံကဲထီၣ်က့ၤပှၤနါနီၤ. တချုးလၢယလဲၤလၢတၢ်တဲဒံးဘၣ်ဒုး ယအဲၣ်ဒိးစံးဘျုးစံးဖှိၣ်သုနီၤ, ဒီးကွဲမုာ်ဘၣ်သုလၢသုဟဲကနၣ်တၢ်တဲပူၤအံၤလီၤနီၤ. ဒီးပှၤအသီလၢဟဲကနၣ်မ့ၢ်အိၣ်န့ၣ် ဆီၣ်လီၤကွၢ်ဖဲတၢ်ဖးလၢ်န့ၣ်နီၤ. အအိၣ်တဘျုးဖျၢၣ်ညါ, အကဲတၢ်လီၤပျံၤအိၣ်နီၤ. ဘျီအကဲတၢ်တဲပူလၢကနၣ်ဒီးကဲဒိကဲတဲာ် လၢပဂီၢ်န့ၣ်အိၣ်ဒီး ယိၤတၢ်တဲပူဖိဖုၣ်ဖုၣ်န့ၣ် အအိၣ်က့ၤဖဲန့ၣ်န့ၣ် တဖျၢၣ်ခံဖျၢၣ်နီၤ. ဖုကွၢ်ဖဲန့ၣ်, အအံၤန့ၣ် ပကလဲၤလၢတၢ်တဲလီၤနီၤ. တၢ်တဲအိၣ်ဒၣ်တဘျီနီၤ လၢသဝီတဖျၢၣ်အပူၤန့ၣ်တဲဒၣ် တၢ်ဆါ, ပှၤတၢ်ဆါဘၣ်အီၤတခါဝဲတဒူၣ်န့ၣ်နီၤ, ဒ်သိး အလီၤဂာ်ဒ်သိး တၢ်အ့ၣ်လူတၢ်ဆါန့ၣ်, အတၢ်ဘၣ်ထံၣ်န့ၣ်နီၤ တၢ်ပှၤလၢညါဃီဒုး ဒ်သိးကသံၣ်ကပၢ် ဒ်သိးခဲအံၤဒုးအိၣ်တအါဘၣ်နီၤ. ဒ်သိးခဲအံၤသ့ၣ်ဒ် တၢ်ဆါန့ၣ်ဟဲလီၤဒ်သိးဒဲ COVID 19 န့ၣ်, တၢ်ဆါဟဲကဲထီၣ်သးသီသီ, အပီၢ်ထီၣ်သီယဲန့ၣ် နကသံၣ်ကပၢ်တအိၣ်ဒံးဘၣ်ဒၣ်. န့ၣ်သ့ၣ်န့ၣ်ကဲန့ၣ်ယလီၤနီၤ သဝီတဖျၢၣ်န့ၣ်တဲဝဲ တၢ်အ့ၣ်လူလီၤထံၣ်န့ၣ် အသုး မၤဝဲတဘၣ်လၢၤဘၣ်ဒီး သံထံၣ်န့ၣ်ဒီဒူၣ်အထၢနီၤ. ဘျီခူၣ်လီၤလိာ်သးတကဲတကီဘၣ်န့ၣ်နီၤ, တၢ်လီၢ်ချၢမ့ၢ်ဂ့ၤ, အဝဲကဲကြီပူၤမ့ၢ်ဂ့ၤ, လ့ကိပူၤမ့ၢ်ဂ့ၤန့ၣ် အသုလဲၤလူၤတၢၤလိာ်သးယဲန့ၣ်လီၤ. ဘျီသၣ်ဘံလါန့ၣ် ကတၢၢ်ဖဲညါဒီးဒူၣ်န့ၣ် နအုၣ်နဃးန့ၣ်တဲဒၣ်. ဝံၤလီၤန့ၣ်တဲဒၣ်လၢသဝီတဖျၢၣ်ပူၤန့ၣ်ဒီးန့ၣ် အအိၣ်က့ၤလၢ ဖံမုၣ်မဲတဂၤနီၤ. ဖံမုၣ်မဲတဂၤန့ၣ် အအိၣ်လၢအလံၤဖိခံဂၤ, အလံၤခံဂၤန့ၣ် အတၢ်အိၣ် အတၢ်ကဲမုၣ်တဂၤခွါတဂၤမး, တၢ်အကစၢ် တၢ်တအိၣ်တၢ်တယၢၤက့ဘၣ်, အစ့လီၢ်နးလီၢ်တအိၣ်ဘၣ်နီၤ, ဘၣ်ဟးဃုဆါအီၣ်ဝဲ, ဟးကျီဆါအီၣ်သ့ၣ်မုၣ် ဟးကုဆါအီၣ်မံသွ့ယဲန့ၣ်လီၤ. ဘျီဒီး ဖံမုၣ်မဲန့ၣ် အလုၢ်အီၣ်ဝဲလံၤယဲန့ၣ်န့ၣ် ကိးမုၢ်နံၤ ကိးမုၢ်နံၤန့ၣ်, ဘၣ်တဟါန့ၣ် အဟးက့ၤဘျီဒီး နဟူးအီၣ်တနံၣ်လၢအနံၣ်တၢ်ဆါခိၣ်န့ၣ်ဘျီ. ဘျီဒီး အိၣ်ဒီးဟံၣ်ဖျၢၣ်ဃီန့ၣ် အိၣ်ယံာ်ယံာ်ဘျီ အလံၤန့ၣ် ဘၣ်တၢ်ဆါပီၢ်ခံ, မ့ၢ်လၢအဖံဒီး မ့ၢ်လၢတၢ်အဲၣ်ဘၣ်အလံၤဃိန့ၣ်နီၤ, တကဲဘၣ်န့ၣ် ဖဲအကဲန့ၣ် အဝဲဂဲၤထၢၣ်ဖီဂ့ၤအလံၤတၢ်လီၤနီၤ, ဂဲၤထၢၣ်ဖီ ဖီဖီလီၤဒီး တၢ်လဲၤဃုအီၣ်တၢ်တကဲဘျီ တၢ်အီၣ်တၢ်အီလၢဟံၣ်ပူၤဒီးလၢဝဲန့ၣ်နီၤ, တုၤမ့ၢ်လၢတၢ်အီၣ်တၢ်အီလၢဟံၣ်ပူၤလၢာ်ဘျီဒီး ဖံမုၣ်မဲန့ၣ် အဝဲကိးလီၤဝဲအကစၢ်ဘ့ၣ်အကစၢ်ညၣ်န့ၣ်နီၤ, ဟ့ၣ်အီၣ်ဝဲအလံၤန့ၣ်, အလံၤန့ၣ်အီၣ်ဝဲဒၣ်ကဲန့ၣ်, မၤဝဲကဲန့ၣ်ယံာ်ယံာ်ထၢထၢလီၤန့ၣ် ဖံမုၣ်မဲန့ၣ် ဘၣ်တူၢ်လၢတၢ်ဆါက့ၤ ဘၣ်တူၢ်လၢအဘ့ၣ်ကုဆါက့ၤဘျီန့ၣ် အဝဲ အသံဝဲဒၣ်န့ၣ်နီၤ. တုၤမ့ၢ်လၢအသံလီၤန့ၣ် အလံၤခံဂၤန့ၣ် အတၢ်မုၣ်မဲနၤန့ၣ် အတၢ်ဂဲၤထၢၣ်အီၣ်အဖံန့ၣ်လီၤနီၤ. နီၢ်နီၢ်န့ၣ် အလံၤခံဂၤန့ၣ် အတၢ်သံလံက့ၤနီၤ, နာ်က့ၤသ့ၣ်အဝဲနၤထီၣ်က့ၤ ဖဲလီၤန့ၣ် သဝီပူၤန့ၣ် တၢ်နအုၣ်နဃးန့ၣ် တဲဝဲ ကလံၤမ့ၢ်တဲာ်ဘျီဘျီန့ၣ် နအုၣ်နဃးဝဲညါ, ပှၤသဝီဖိန့ၣ် မ့ၢ်တၢ်နအုၣ်ဃးခီၣ်ထံးခီၣ်ဘိအိၣ်ဖဲလဲၣ်အီၤ တဲဝဲတကျၢၤဘၣ်မး, မ့ၢ်ဘၣ်ဘၣ်မုၢ်ဒိၣ်လါပှဲၤန့ၣ် တဲဝဲ ထွံၣ်န့ၣ်မီၤတၢ် ထွံၣ်န့ၣ်အူယူၤ, တၢ်နအုၣ်ဃးန့ၣ် နအုၣ်ဒိၣ်ထီၣ်န့ၣ်နီၤ. ဘျီပှၤသဝီဖိဒူၣ်န့ၣ် တူၢ်ဝဲတကဲ ခီၣ်ဝဲတကဲလၢၤဘၣ်နီၤ, တဲလိာ်သး, ပဟးဃုဝဲအခီၣ်ထံးခီၣ်ဘိမး တဲဒၣ် တၢ်ခါ, ဘျီလဲၤဃုဃုဘျီဒီး လဲၤအိးထီၣ်ဝဲကျဲဒီးထံၣ်ဝဲဖံမုၣ်မဲလၢအလံၤသၢဂၤန့ၣ်နီၤ. အဒီဖံလံၤသၢဂၤန့ၣ် သံဝဲဒၣ်ဖဲဟံၣ်ဖျၢၣ်ပူၤန့ၣ် လီၤအုၣ်လီၤပှဲၤဒီး သၣ်ဘံလါရိၤ လၢလၢအီၣ်ဝဲန့ၣ်, ကွၢ်ဒ်လီၤပျံၤလီၤဖုး, ပှၤမၤဘူးတဘူၣ်နီတဂၤလၢၤတဲနၤ. ဘျီအိၣ်အိၣ်ဒီး ဒဲးအိၣ်လၢပှၤဃုအီၣ်ညၣ်ဖိတဂၤ, အလဲၤဃုအီၣ်ညၣ်လၢတၢ်ခံးကျါန့ၣ်, အဟဲ အလဲၤတၢ်န့ၣ် အဝဲ အဘၣ်လဲၤဖၠါဖဲဖံမုၣ်မဲအဟံၣ်မဲာ်ညါက့ၤတဲဝဲ, လၢလါကပီၤပယါအံၤန့ၣ်, ဘျီထံၣ်ကၠိဃီလၢအဟံၣ်ပူၤန့ၣ် ပှၤဖိသၣ်အိၣ်သီၣ်ခံဂၤတဲဝဲ. ဘျီဆိကမိၣ်ဒီးမုၢ်နၤတၢ်ခံးဘၢဘၢလၢဖိသၣ်ခံဂၤဒီး အတၢ်တမံၤတဂ့ၤလဲၤကွၢ်ကၠူၣ်ဝဲဒၣ်, လဲၤထံၣ်ဒၣ်ဘျီဒီးမ့ၢ်ဝဲသ့ဧါတဲဝဲ, အတၢ်ဂဲၤထၢၣ်အီၣ်ဝဲအဖံကၠိၣ်န့ၣ်တဲဝဲ. အဝဲထံၣ်န့ၣ် အစံၣ်ကိးပသူဝဲဒၣ်လၢမုၢ်နၤခီန့ၣ်, ပှၤတဝီဖိဒူၣ်န့ၣ် နၢ်ဟူလီၤဒီး တဲအၢ မနုၤကဲထီၣ်သးလဲၣ်နီၤ. တုၤလီၤသုဟးဃုသ့ၣ်ညါဝဲလၢခံလီၤဒီး သ့ၣ်ညါဝဲဒၣ်န့ၣ်နီၤ, ဒီးမၤညၣ်ဖိအနၤထံၣ်တၢ်ကဲန့ၣ်ကဲန့ၣ် ဘျီန့ၣ် တၢ်ဟူထီၣ်သါလီၤလံနီၤ. စးဖဲန့ၣ်န့ၣ်တဲဝဲ အဝဲပှၤသံကၠိၣ်လၢပှၤလဲၤတၢၤဝဲတဒူၣ်သ့ၣ်ကဲန့ၣ်က့လီၤ. ပှၤတဘျီတခီၣ်ဝဲမ့ၢ်လဲၤဘၣ်န့ၣ် ပှၤထံၣ်ဒၣ်လၢအတၢ်ဂဲၤထၢၣ်အီၣ်လိာ်သးညၣ်န့ၣ် တဲဝဲဒၣ် အထံၣ်ဝဲကဲန့ၣ်. စးဖဲန့ၣ်ဘျီန့ၣ်တဲဒၣ် ဒ်သိးအိၣ်ဒီးပှၤသးပှၢ်တဲကၠိဒၣ်နီၤ, မုၢ်နၤတၢ်ခံးန့ၣ် ဟးကြီတဂ့ၤနီၤ, မုၢ်နၤန့ၣ် ဝီၢ်လီၤခီၣ်လၢ အဝဲတၢ်ဖးလၢ်တဂ့ၤ, တၢ်ဒုၣ်တၢ်ထုသ့ၣ်တဖၣ်န့ၣ် တၢ်နးခီၣ်ထံးခီၣ်ဘိန့ၣ် အဂ့ၢ်အကျိၤန့ၣ် အိၣ်ပာ်လီၤ နာ်က့သ့ၣ်ပတကျၢၤဘၣ်နီၤ. ပှၤသးပှၢ်န့ၣ် တတဲပှၤမုၢ်မုၢ်နီၢ်နီၢ်ဘၣ်အဃိန့ၣ် ပတကျၢၤဘၣ်. တၢ်လီၤပကးထံၣ်န့ၣ် တဲန့ၢ်ပှၤဘၣ် တဲဒၣ်ဖိသၣ်န့ၣ် တဲဒၣ် ပှၤမ့ၢ်တဲလၢတဂ့ၤဘၣ်န့ၣ် မၤတဂ့ၤတဲဝဲဒၣ် တလိၣ်ကးထံၣ်ဘၣ်တဲဒၣ်နီၤ. အဃိန့ၣ်နီၤ တၢ်တဲလီၤပျံၤဖျၢၣ်ဒီး အကတၢၢ်ဝဲဒၣ်ဖဲအံၤလီၤနီၤ. တၢ်ဘျုးနီၤ.